ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ဒီး ဒီပုၢ်ဒီဝဲၢ်, တဟါညါအံၤဒီး တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကထီဝဲတစဲးမ့ၢ်နီၤ, အဃိသတးဒီးဃ့ကညးဆိဒီပုၢ်ဒီဝဲၢ်, ဒီးဒီပုၢ်ဒီဝဲၢ်တနီၤနီၤဒီးကနၣ်ဝဲမ့ၢ်တကဲဘၣ်ဒီး အဝဲဒၣ်ပတုာ်ဂ့ၤသ့ တၢ်ဂ့ၢ်ကီတအိၣ်ဘၣ်နီၤ. ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါန့ၣ် တၢ်ကစီၣ်ကအိၣ်ဝဲဒၣ်လွံၢ်ပတီၢ်, ဒီးကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ရ့ဒိၣ်စ့ၢ်ကီးလၢပပှၤကလုာ်ကညီဖိအဂီၢ်, ဒီးမ့ၢ်စ့ၢ်ကီးစံၣ်စိၤနုာ်တၢ်ကတိၤ, ဒီးတၢ်ကတိၤလုၢ်ဒိၣ်ပှ့ၤဒိၣ်တနီၤပၣ်ဃုာ်ဝဲအဂ့ၢ်အကျိၤစ့ၢ်ကီးအဃိန့ၣ် ကအဲၣ်ဒိးတဲဘၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢပတီၢ်ဒ်ပှၤအါဂၤသ့ၣ်ညါထွဲဝဲအသိး ဆၢကတီၢ်နၣ်ရံၣ်ခဲအံၤ ပသ့ၣ်ညါလၢ social media တၢ်ကစီၣ်မ့ၢ် တၢ်ကစီၣ်ဃုထီၣ်ဖျါထီၣ်ဝဲတၢတပတီၢ်န့ၣ် လၢကတဲဘၣ်ဒီပုၢ်ဒီဝဲၢ်န့ၣ် ဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤလၢဟဲထီၣ်ဝဲလၢ KNU လီၢ်ခၢၣ်သးတကပၤ ဘၣ်ဃးဝဲလၢပၢပြးခိၣ်နၢ်ဒီးသုးမုၢ်ဒိၣ်ခိၣ်နၢ် မ့ၢ်မၤသကိးတၢ်ဒီး KTLA န့ၣ် တၢ်ကထုးထီၣ်ကွံာ်လၢတၢ်ကရၢကရိအပူၤအဂီၢ် KNU နဲၣ်လီၤဝဲတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်အပူၤ ကြုၢ်တုအဝ့ၢ် မီၤစိရိၤ ခမရ ပသ့ၣ်ညါဝဲလၢခီၣ်ချ့သုးရ့ၣ် 545 အပှၤလၢဟဲထီၣ်လူၤစ့ၢ်ကီးလၢအမ့ၢ်ဝဲဒၣ် သုးတြိၤ 55 အသုးခိၣ်ဖိတဂၤဒီးအပှၤခဲလၢာ်ခဲဆ့နွံဂၤဃ့ၢ်ဖျိးက့ၤဝဲ, ဒီးခဲအံၤန့ၣ် ပှၤဖီၣ်ချုးကဒါက့ၤဝဲခံဂၤ ဒီးအဝဲယဲၢ်ဂၤန့ၣ် အသကိးလူၤဃုဝဲအဖၢတၢ်ဂ့ၢ်တခါ, ဒီးတၢ်ကစီၣ်သၢခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤပှဲၤထီၣ်ဝဲဒၣ် အဝဲဒၣ် 76 ဝီတဝီ လၢပသ့ၣ်ညါဝဲတၢ်ဂ့ၢ်တၢ်ကျိၤလၢအမ့ၢ်ဝဲဒၣ် Karen National Liberation Army အ day ပှဲၤထီၣ်ဝဲန့ၣ် မ့ၢ်ဝဲဒၣ် KNLA သုးရိၣ်မဲခိၣ်ကျၢၢ် သုးဂ့ၢ်ဝီခိၣ်သုးခိၣ်ကျၢၢ်ဒိၣ်စိစီကၠီၣ်နံၤ အလံာ်ကတိၤတၢ်ဟ့ၣ်ယုၢ်တခါ, ဒီးကပိာ်ထွဲထီၣ်အသးစ့ၢ်ကီးဒီး ဘၣ်ဃးဝဲဒၣ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မုၢ်နံၤပှဲၤထီၣ်ဝဲ 76 ဝီတဝီအံၤန့ၣ် လၢ KYO ကညီသးစၢ်ကရၢလီၢ်ခၢၣ်သးတကပၤစ့ၢ်ကီး အလံာ်ဟ့ၣ်ယုၢ်တၢ်ဟ့ၣ် အဝဲတၢ်ကွဲးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပကလဲၤဝဲဒၣ်ဒ်ညီနုၢ်အသိး ဆိကမိၣ်ဒီပုၢ်ဒီဝဲၢ်အဂၤတနီၤကနၢ်ဟူဘၣ်လံ ကသ့ၣ်ညါထွဲတၢ်ဂ့ၢ်ဝဲအံၤလံမ့ၢ်နီၤ. တၢ်ဂ့ၢ်တၢ်ကျိၤအံၤန့ၣ် တဲဝဲဒၣ်ဒ်အံၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအံၤန့ၣ် အဝဲဘၣ်တၢ်ကွဲးလီၤဝဲဒၣ်ဖဲလါ July ထီၣ်ဝဲဒၣ် 4 သီ 2025 နံၣ် ဟဲဝဲဒၣ်လိၤလိၤဆူကညီကွဲၤလ့လိၤသန့အတၢ်ကွဲးအဖီခိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢစုတီၤဖီလာ် ကီၢ်ရ့ၣ်နွံဘ့ၣ်အပူၤ တၢ်ပၢတၢ်ပြးခိၣ်နၢ်ဒီး သုးမုၢ်ဒိၣ်ခိၣ်နၢ်တဖၣ် မ့ၢ်မၤသကိးတၢ်ဒီး KTLA ကီၢ်သူလ့ၤသုးမုၢ်ဒိၣ် လၢအထုးဖးကွံာ်အသးဒီး KNU တၢ်ကရၢကရိထီဒါက့ၤ KNU တဖုအံၤန့ၣ် ဝဲၤကျိၤဘၣ်ထွဲဒီးအသုးထံးဒၣ်ဝဲစုာ်စုာ် တၢ်ကထုးထီၣ်ကွံာ်အီၤလၢတၢ်ကရၢကရိပူၤအဂီၢ် KNU လီၢ်ခၢၣ်သးဝဲၤလီၢ်ခိၣ်သ့ၣ်အလံာ်နဲၣ်လီၤတဘ့ၣ်ဖျါထီၣ်ဝဲဒၣ်လၢ social media အပူၤန့ၣ်လီၤ. ဖဲလါ July ဖဲအပူၤကွံာ်လါ June 25 သီ 2025 နံၣ်န့ၣ် KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးအလံာ်နဲၣ်လီၤဝဲန့ၣ် ပာ်ဖျါဝဲဒၣ်အသိးန့ၣ် ဖဲလါ June 2 သီတုၤ 6 သီ တၢ်မၤဝဲကညီဒီကလုာ်စၢဖှိၣ်ကရၢလီၢ်ခၢၣ်သးပၢပြး ကမံးတံာ်တၢ်အိၣ်ဖှိၣ် 11 ဝီ အဆၢကတီၢ်အိၣ်ဝဲဒီး တၢ်စံၣ်ညီၣ်ဆၢတဲာ်နီၣ်ဂံၢ် 10 လၢလီၢ်ခၢၣ်သးကနဲၣ်လီၤက့ၤဝဲၤကျိၤဝဲၤဒ့ တၢ်ပၢတၢ်ပြးခိၣ်နၢ်သ့ၣ်တဖၣ်ဒီး တၢ်ဒီသဒၢဝဲၤကျိၤ တၢ်တီခိၣ်ရိၣ်မဲအဖီလာ် သုးမုၢ်ဒိၣ်ခိၣ်နၢ်သ့ၣ်တဖၣ် လၢမ့ၢ်မၤသကိးတၢ်ဒီး KTLA မ့ၢ်အိၣ်န့ၣ် ဝဲၤကျိၤဘၣ်ထွဲဒီးအသုးထံးဒၣ်ဝဲစုာ်စုာ် ကထုးထီၣ်ကွံာ်အီၤလၢတၢ်ကရၢကရိပူၤအဂ့ၢ်န့ၣ် ပာ်ဖျါဝဲဒၣ်န့ၣ်လီၤ. ဘၣ်ဃးဒီးလံာ်ဝဲ ဘၣ်ဃးဒီး လံာ်ဝဲတၢ်နဲၣ်လီၤဝဲအံၤန့ၣ် ပာ်ဂၢၢ်ပာ်ကျၢၤအီၤသ့လီၤ. မ့ၢ်ကွၢ်လၢအမဲာ်ညါန့ၣ် သုးမုၢ်ဒိၣ် KTLA န့ၣ် တၢ်မၤသကိး KTLA န့ၣ် တၢ်မၤသကိးတၢ် အိၣ်ထဲသိးပှၤဆိကမိၣ်လီၤတံၢ် ပှၤဆိကမိၣ်ဝဲဒၣ် ပှၤဆိကမိၣ်န့ၣ်ဝဲဘၣ် ခီပညီလီၤတံၢ်န့ၣ်ဘၣ်နီၤ ခီပညီလၢ KTLA န့ၣ် အတၢ်မၤသကိးထဲန့ၣ်တအိၣ်ဘၣ် ဒီးမ့ၢ်လီၤတံၢ်လီၤမ့ၢ်နီၤ တဲညီလိၤလိၤမ့ၢ်နီၤ ဘၣ်နီၤ လံာ်တၢ်နဲၣ်လီၤဝဲအံၤန့ၣ် ကမ့ၢ်ဝဲလၢ KNU ဖီလာ်ဝဲၤကျိၤဘၣ်ထွဲ ဒီးတုၤလၢကီၢ်ဆၣ်ခိၣ်ပတီၢ် တတုၤလၢသဝီသးပှၢ်သ့ၣ်တဖၣ်အပတီၢ်ဘၣ် အဂ့ၢ်န့ၣ် KNU လီၢ်ခၢၣ်သးကမံးတံာ်ဖိတဂၤစံးဘၣ်က့ၤဝဲဒၣ်ကညီကွဲၤလ့လိၤသန့လီၤ. ခီပညီန့ၣ် လၢတၢ်နဲၣ်လီၤအဖီခိၣ်အံၤအီၤဒ်န့ၣ် ဘၣ်ဃးဝဲလၢ KNU တၢ်ပၢတၢ်ပြးခဲလၢာ် ခီပညီကီၢ်ရ့ၣ်မ့ၢ်ဂ့ၤ သုးခိၣ်သုးနၢ်မ့ၢ်ဂ့ၤ ကီၢ်ရ့ၣ်တုၤဝဲဒၣ်လၢကီၢ်ဆၣ်ပတီၢ်လီၤ. ဒီးအဝဲမ့မ့ၢ်လၢဒူသဝီခိၣ်နၢ်တဖၣ်န့ၣ်အီၤဒ်န့ၣ် ပှၤဒီးအဝဲပှၤတဟံးအဝဲသ့ၣ်တရ့ဘၣ်မ့ၢ်နီၤ အဝဲသ့ၣ်အီၤဒ်ဘၣ်ကွၢ်ဆၢၣ်မဲာ်တၢ်လၢကဘၣ်ကွၢ်ဆၢၣ်မဲာ်ဒီးဘၣ်ရ့ဒီးပှၤအါဖုဒ်န့ၣ်မ့ၢ်နီၤ န့ၣ်လီၤ. ဒီး KTLA ကီၢ်သူလ့ၤသုးမုၢ်ဒိၣ်အံၤ အိၣ်ဆီလီၤဝဲအသးလၢ KNU KNLA သုးက့ 6 ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ် တီနီၣ်မုၢ်ထီၣ်ဟီၣ်ကဝီၤ ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢတဒူၣ်, ဒီးလၢ KNU သုးက့ 4 ဘျံးတဝဲၢ်ကီၢ်ရ့ၣ် ထံမိၢ်ပှၢ်ဟီၣ်ကဝီၤပူၤ ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢ တရံး ကီၢ်ဆၢတရံးတဒူၣ်အဂ့ၢ် သ့ၣ်ညါဘၣ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. ဘၣ်ဃးဒီး KNU အလံာ်တၢ်နဲၣ်လီၤဝဲအံၤန့ၣ် KTLA အသုးရူမဲခိၣ်ကျၢၢ် မီနဒါမၠး စံးဝဲဒၣ်ဒ်အံၤလီၤ. ဖျါလၢ KNU အံၤ တအဲၣ်ပှၤကလုာ်ဘၣ်, တမ့ၢ်လၢအမၤတၢ်လၢထံကီၢ်ဒီးအပှၤကလုာ်အဂီၢ်ဘၣ်, တမ့ၢ်လၢအမၤဃူမၤဖိးက့ၤ အသုးမုၢ်သံၣ်ဘိလၢအလီၤမုၢ်ပြံပြါတဖၣ်ဘၣ်အဂ့ၢ်န့ၣ် KNU အံၤ မၤကတၢၢ်ကွံာ်ဝဲဒၣ်တၢ်ထံၣ်လိာ်သးကျဲဒီး ခါဆူညါတၢ်ဃူတၢ်ဖိးအကျဲလၢတအိၣ်လၢၤအဃိ ပထံၣ်လၢ တမ့ၢ်လၢကမၤနၢၤတၢ်အဖီတၢၣ်အကျဲဘၣ်အဂ့ၢ်န့ၣ် KTLA အသုးရူမဲခိၣ်ကျၢၢ် မီနဒါမၠး ကတိၤလီၤတၢ်ဖဲ KPTV အတၢ်ကစီၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်လၢမ့ၢ်လၢကီၢ်တၢ်ဃူတၢ်ဖိးလိၣ်နထုးဖျါနသးဝဲလဲၣ်နီၤ, တၢ်ပတဲညီလိၤလိၤသ့လီၤမ့ၢ်နီၤ. ဒီးတၢ်ဂ့ၢ်န့ၣ် ပိာ်ထွဲထီၣ်ကဒီးသးဒ်မ့ၢ်နီၤ, ဒ်န့ၣ်အသိး ဖဲအပူၤကွံာ်လါအ့ဖြ့ၣ်အတီၢ်ပူၤစ့ၢ်ကီးန့ၣ် ခီဖျိ KNU ကရၢခိၣ်ခံလီၢ်လံၤ ပဒိၣ်ဒ့ဝ့ၣ်သၣ်ကပီၤ မၤဘၣ်ထွဲအသးဒီး KTLA အမဲာ်ညါ ဟံးန့ၢ်မူဒါလၢ KTLA တပၤလၢသုးရူမဲခိၣ်ကျၢၢ်ခံ တၢ်ဂ့ၢ်အံၤအဖီခိၣ် သုတမၤဘၣ်ထွဲအသးဒီး KTLA မ့တမ့ၢ် ကဃ့ဟးထီၣ်ကွံာ်အသးလၢတၢ်ကရၢကရိအပူၤအဂ့ၢ်န့ၣ် KNU လီၢ်ခၢၣ်သးဆှၢဃီၤဝဲလံာ်တဘ့ၣ်ဆူပဒိၣ်ဒ့ဝ့ၣ်သၣ်ကပီၤအအိၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. တကတီၢ်ဃီလၢပၢပြးတကပၤန့ၣ် ဒူသဝီဒီးကရူၢ်ခိၣ်နၢ်သ့ၣ်တဖၣ် တၢ်အိၣ်သးအဖီခိၣ် မ့ၢ်တၢ်မၤဘၣ်ထွဲလိာ်သးမ့ၢ်အိၣ်ဘၣ်ဆၣ် မ့မ့ၢ်လၢကီၢ်ဆၣ်ပတီၢ်န့ၣ် တၢ်မၤဘၣ်ထွဲလိာ်သးဒီး KTLA တအိၣ်ဘၣ်အဂ့ၢ်န့ၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ပဒိၣ်စီၤဖးထယါစံးဝဲဒ်န့ၣ်စ့ၢ်ကီးလီၤ. လၢန့ၣ်အမဲာ်ညါ သုးက့လွံၢ်သုးက့ခိၣ် သုးခိၣ်ကျၢၢ်ဖိစီၤဖိလ့ စ့ၢ်ကီးစံးဝဲလၢ တလိၣ်လၢလံာ်တၢ်နဲၣ်လီၤဘၣ်. ဒ်သုးမုၢ်ဒိၣ်တၢ်သိၣ်တၢ်သီအိၣ်ဝဲအသိးန့ၣ် နမ့ၢ်ကဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် နမၤဘၣ်ထွဲဘၣ်ဃးနသးဒီးတၢ်ကရၢကရိ အဂၤလၢအထီဒါက့ၤဝဲဒၣ် KNU ကရၢမိၢ်ပှၢ်အံၤ တသ့ဝဲလ့ၤတက့ၤဘၣ်န့ၣ် ပသ့ၣ်ညါပာ်ဝဲဒၣ်လံန့ၣ်လီၤအဂ့ၢ်န့ၣ် စံးဝဲန့ၣ်လီၤ. အပူၤကွံာ် 2022 နံၣ် လါယူၤလံ 17 သီန့ၣ် ကရၢကရိဒုးအိၣ်ထီၣ်ဝဲဒၣ်ကီၢ်သူလ့ၤသုးမုၢ်ဒိၣ် အယီၤအဘျၣ်တဖုလၢတၢ်သ့ၣ်ညါဝဲလၢ KTLA အဂ့ၢ် သုးခိၣ်ကျၢၢ်မီနဒါဘိမၠး ဘိးဘၣ်ရၤလီၤဝဲဒီး ဖဲလါယူၤလံအသီ 20 အနံၤန့ၣ် သုးခိၣ်ကျၢၢ်မီနဒါဘိမၠး တီခိၣ်ရိၣ်မဲဝဲကရၢကရိဒုးအိၣ်ထီၣ်ဝဲဒၣ် KTLA အံၤ ထုးထီၣ်ကွံာ်ဒၣ်အတၢ်ကရၢကရိ အပူၤဒီး ဘၣ်ထွဲဘၣ်ဃးဒီးအဝဲသ့ၣ်အတၢ် ဘၣ်ထွဲဘၣ်ဃးဒီးအဝဲသ့ၣ်လၢၤဘၣ်အဂ့ၢ်န့ၣ် KNU လီၢ်ခၢၣ်သး ဘိးဘၣ်ရၤလီၤဝဲစ့ၢ်ကီးလီၤ. အသိးဘၣ်ဃးတၢ်ဒုးအိၣ်ထီၣ်ဝဲကီၢ်သူလ့ၤသုးမုၢ်ဒိၣ် KTLA ဝဲအံၤန့ၣ် ထီဒါဝဲဒၣ် KNLA KNDO ဂ့ၢ်ဝီအူခိၣ်နၢ်ဒီး ဂ့ၢ်ဝီအူခိၣ်နၢ်ဒီးတၢ်အိၣ်ဖှိၣ်တၢ်ဆၢတဲာ်အမဲာ်ညါ ထီဒါစ့ၢ်ကီးဝဲပှၤလၢထီ ပှၤလၢအိၣ်သဃဲၤဒီး KNU KNLA ကမျၢၢ်ထံဖိကီၢ်ဖိသ့ၣ်တဖၣ်ဒီးမၤပျံၤမၤဖုးဝဲအိၣ်ဝဲအဂ့ၢ်န့ၣ် တၢ်သ့ၣ်ညါပာ်ဂၢၢ်ပာ်ကျၢၤဝဲသပှၢ်ကတၢၢ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်ဘၣ်ဃးတၢ်ဂ့ၢ်ဝဲအံၤ အဝဲသ့ၣ်တၢ်ပာ်သး တဘၣ် အဝဲသ့ၣ်တၢ်ပာ်သး တဘၣ်ဃုာ်ဝဲဒၣ်ဒီး KNLA သုးဝဲၤလီၢ်ခိၣ်သ့ၣ်စ့ၢ်ကီးထုးထီၣ်ဝဲဒၣ်တၢ်ပာ်သးအိၣ်ဝဲအဂ့ၢ်စ့ၢ်ကီးန့ၣ်လီၤ. ခီပညီန့ၣ် ဒ်လဲၣ်ဒ်လဲၣ် ပမ့ၢ်တဲန့ၣ် ပှၤလၢယိၤဒၣ်အံၤဘီတဖုလီၤမ့ၢ်နီၤ. အခီပညီန့ၣ် ဒ်လဲၣ်ဒ်လဲၣ်ဂ့ၤဒီး တၢ်လၢမ့ၢ်ဘၣ်သး ဃူမ့ၢ်ဘၣ်သးဖိးန့ၣ် ပကတဲနၤလၢဖုၣ်န့ၣ်နီၤ တၢ်လၢပမိၢ်ပပၢ်ဒါလီၤပာ်ကျဲသနူန့ၣ် ပကြၢးလၢကဘၣ်ဟံးထီၣ်ဖီၣ်ထီၣ် ဒီးဖီၣ်ဂၢၢ်ဖီၣ်ကျၢၤမၤဂ့ၤစၢၤ မၤဆၢထီၣ်စၢၤမ့ၢ်နီၤ. ပမိၢ်ပပၢ်အကျဲနီၤ ခီပညီပပၢ်ကွဲးတ့ၢ်တၢ်စံၣ်စိၤတဲစိၤလၢစု နလဲၤယီၢ်တံၢ်လၢခီၣ်ညါသးဒီး နမ့ၢ်ပှၤလၢယိၤကဒါအံၤဘီလီၤမ့ၢ်နီၤ တဲညီလိၤလိၤဒ်န့ၣ်. ဘၣ်မနုၤအဃိလဲၣ် တဲသ့လီၤ အဝဲ ပှၤလၢတသ့ၣ်ညါဂ့ၢ်ဘၣ်ဒီးကနာ်အီၤကအိၣ်မ့ၢ်နီၤ. အဝဲဒီးတမ့ၢ်လၢပတဲဘၣ် ဘၣ်ဃးလၢဘိးမၠးတကပၤမ့ၢ်နီၤ ဘၣ်ဃးလၢဘိးမၠးအဘူးတံၢ်ဒီး စးထီၣ်လၢမၤနၢၤပျီကၠိလၢ ယသ့ၣ်ညါသးတုၤဒီးလၢခွ့မ့ၢ်ပာ်ကၠိဒံးဘၣ်ဒီး မလၤကယၤတအဲၣ်ဒိးလၢတဲလၢအဂ့ၢ်အထီဘၣ်မ့ၢ်နီၤ. မ့ၢ်တဲန့ၣ် တကဲထီၣ်တၢ်အဲၣ်တၢ်ကွံစ့ၢ်ကီးဘၣ်. အဝဲပကတဲလဲၣ် ပမ့ၢ်တဲလၢ ဘိးမၠးကၠိဒီးဘိးမၠး ဘူးအတံၢ် အဆွေမျိုးတမုၢ်တခွါလၢအမၤတၢ်ပၢၢ်ဆၢလၢသူၣ်တံၢ်သးတံၢ်န့ၣ် အိၣ်ဒီဒူၣ်စ့ၢ်ကီးလီၤ. လၢ KNU တၢ်ပၢတၢ်ပြးအပူၤန့ၣ် သနာ်က့ပှၤလၢမၤဟးဂီၤက့ၤအမိၢ်အပၢ် တၢ်ရဲၣ်တၢ်ကျဲၤဒီးတၢ်ယိၤကဒါက့ၤဘီန့ၣ် ပမ့ၢ်ကွၢ်န့ၣ် အိၣ်ဒီးအဖိလံၤပၢ်လီၤမ့ၢ်နီၤ တဲလိၤလိၤန့ၣ်. Okay ဒ်လဲၣ်ဒ်လဲၣ် ပကလဲၤဒၣ်ဆူ အဝဲဒၣ် တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤ သနာ်က့ဒီး ပကဘၣ်ပာ်လုၢ်ပှ့ၤပှ့ၤ ပခိၣ်ပနၢ်လၢ အဟံးထီၣ်ဖီၣ်ထီၣ်ဒံးက့ၤ ပပှၤကလုာ်တၢ်စံၣ်စိၤတဲစိၤအကျိၤအကျဲ ဘၣ်ဃးလၢ KNU တၢ်ဒါလီၤကျဲ လၢ KNLA တၢ်လဲၤကျဲအံၤန့ၣ် ခိၣ်နၢ်လၢအဂဲၤဆၢထၢၣ်ဒီးဒုးဂၢၢ်သပှၢ်ကတၢၢ်န့ၣ် ပမ့ၢ်ကွၢ်လၢဖုဘိးမၠးကၠိဒီး မ့ၢ်ပှၤလၢအဂုာ်ကျဲးစၢးတၢ်သပှၢ်ကတၢၢ်ဒီး လၢခိၣ်နၢ်သ့ၣ်တဖၣ်တၢ်အဲၣ်ဘၣ်ဖုပှၤမံၤအတၢ်ဖီၣ်စုနဲၣ်ကျဲဒီးကီၢ်သူလ့ၤတၢ်လဲၤကျဲအဖီခိၣ်န့ၣ် KNU န့ၣ် အိၣ်ဂၢၢ်ဆၢကျၢၤလီၤ. ပမ့ၢ်ကွၢ်ကဒါအံၤလၢဖုပှၤမံၤအဖိသ့ၣ်တဖၣ်န့ၣ် အဖိပှဲၤဂၤလဲၣ်လၢ အဖိခဲလၢာ်ပာ်ဖှိၣ်န့ၣ် ထီၣ်ပယီၤစခါလီၤတအိၣ်နီတဖျၢၣ်ဘၣ် မ့ၢ်တဲတလိၤန့ၣ်မ့ၢ်နီၤ. အဝဲလၢထီၣ်ခးလီၤကစၢ်န့ၣ် အိၣ်ဒၣ်လၢအဆီၣ်လၢပယီၤစံၣ်ဒီးလဲၤထီၣ်ဒိတၢ်ဂီၤယါလီၤအိၣ်လီၤမ့ၢ်နီၤ. အဃိန့ၣ် ပကလဲၤဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ်မ့ၢ်နီၤ. ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢကြုၢ်တုအဝ့ၢ်တကပၤမ့ၢ်နီၤ. ကြုၢ်တုအဝ့ၢ်တကပၤန့ၣ် မ့ၢ်ဒၣ်ဒ်အံၤ ကြုၢ်တုဝ့ၢ်န့ၣ် သုးမီၤစိရိၤန့ၣ် ဃ့ၢ်ဖျိးဝဲဒၣ်ခဲလၢာ်န့ၣ်နီၤ လၢပသ့ၣ်ညါန့ၣ် နွံဂၤ ဒီးပသ့ၣ်ညါဝဲဒၣ်လၢ sorry ဃ့ၢ်ဖျိးဝဲဒၣ်ခဲလၢာ်ခဲဆ့န့ၣ် ဃုဂၤ ဒီးအဝဲဒၣ်ဘၣ်တၢ်လူၤဖီၣ်ချုးက့ၤဝဲခံဂၤအဂ့ၢ်ဒ်အံၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဟဲဘၣ်တၢ်ကွဲးလီၤဝဲဒၣ်ဖဲလါ July 4 သီ 2025 နံၣ်န့ၣ် တဲဝဲဒ်အံၤ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကြုၢ်တုကီၢ်ဆၣ် ကြုၢ်တုအဝ့ၢ်အံၤန့ၣ် မီၤစိရိၤအသုးဖိသၢဂၤဒီးအသုးခိၣ်တဂၤလၢ ခဲလၢာ်လွံၢ်ဂၤအံၤန့ၣ် ဃ့ၢ်ဖျိးအဃိ ဘၣ်ဃးဒီး သုးမီၤစိရိၤအိၣ်ဆီလီၤအသးဖဲကညီကီၢ်စဲၣ်ပူၤ ဟီၣ်ကဝီၤတၢ်လီၢ် gate သ့ၣ်တဖၣ်စးထီၣ် ဟးဃုသမံသမိးဝဲအပှၤတဖၣ်ဒ်သိးကဖီၣ်န့ၢ်က့ၤဝဲအသိးန့ၣ်လီၤ. တၢ်ကဲထီၣ်သးတၢ်ဂ့ၢ်တၢ်ကျိၤခီၣ်ထံးခီၣ်ဘိန့ၣ်မ့ၢ်ဒ်အံၤ, မီၤစိရိၤအသုးလၢအမ့ၢ်ဝဲဒၣ် မီၤစိရိၤခီၣ်ချ့သုးရ့ၣ် 545 အသုးရ့ၣ် အသုးကလၢၤပူၤန့ၣ် မီၤစိရိၤဆှၢလီၤဝဲဒၣ်သုးတြိၤ 55 စုဒုၣ်စုတီၤဖီလာ်အပှၤတဖၣ်လၢကလဲၤလူၤစၢၤစ့ၢ်ကီး ဒီးကလဲၤဟံးစၢၤမူဒါ လဲၤတီခိၣ်ရိၣ်မဲစၢၤဒုးယၤတၢ်ဟူးတၢ်ဂဲၤလၢကြုၢ်တု ဒုးယၤတၢ်ဟူးတၢ်ဂဲၤန့ၣ်လီၤ. ခီဖျိသုးမီၤစိရိၤအသုးတၢ်ဖီလာ်တဖၣ်အံၤ သုးဖိသီတဖၣ်ပျံၤဘၣ်ဝဲဒၣ် KNLA KNDO PDF သုးပာ်ဖှိၣ်တဖၣ်အဃိ ဆၢကတီၢ်ဖဲလါ June အသီ 30 2025 နံၣ်န့ၣ် မီၤစိရိၤသုးတြိၤ 55 စုဒုၣ်စုတီၤဖီလာ် သုးခိၣ်တဂၤဒီးအပှၤခဲလၢာ်ခဲဆ့ ယဲၢ်ဂၤန့ၣ် ဃ့ၢ်ဖျိးက့ၤဝဲတပူၤဃီန့ၣ်လီၤ. တၢ်ဂ့ၢ်အံၤ ဘၣ်ဝဲဒၣ်ဆၢကတီၢ်ဖဲလါ June အသီ 30 2025 နံၣ် လါလၢာ်အဆၢကတီၢ်အဃိ မီၤစိရိၤသ့ၣ်တဖၣ်ထုးထီၣ်လါလဲလီၤ. လီၤဆီဒၣ်တၢ် မီၤစိရိၤကြုၢ်တုဝ့ၢ် အဝဲခီၣ်ချ့သုးရ့ၣ် 545 အသုးရ့ၣ်အပှၤတဖၣ်န့ၣ် ထုးထီၣ်ဝဲလါလဲအဃိ တၢ်ဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢကဟးထီၣ်လၢသုးကရၢၢ်ချၢ ဒီးလဲၤပှ့ၤအီၣ်ပှ့ၤအီတၢ်လၢအဝဲ ကြုၢ်တုအဝ့ၢ်ပူၤ ဖဲသုးတဘူးတယံၤဒီးသုးကလၢၤကျးသ့ၣ်တဖၣ်မ့ၢ်ဂ့ၤ လဲၤပှ့ၤအီၣ်သံး လဲၤပှ့ၤအီၣ်တၢ်န့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် မီၤစိရိၤသုးလၢအဟဲတုၤတဖၣ် လၢဟဲထီၣ်လူၤစ့ၢ်ကီးသ့ၣ်တဖၣ် လၢဟဲတုၤဖဲသုးကလၢၤအပှၤသ့ၣ်တဖၣ်အံၤ န့ၢ်ဘၣ်တၢ်ခွဲးတၢ်ယာ်ဖဲန့ၣ်ဒီး တဲဝဲဒၣ် န့ၢ်ဘၣ်တၢ်ခွဲးတၢ်ယာ်ဖဲန့ၣ်အဃိန့ၣ် ပှၤသ့ၣ်တဖၣ်အံၤန့ၣ် စးထီၣ်ဃ့ၢ်ဖျိးဝဲဖဲန့ၣ်လီၤ. ပှၤဃ့ၢ်ဖျိးလၢခဲလၢာ်ခဲဆ့ဃုဂၤအကျါန့ၣ် အဝဲပၣ်ဝဲဒၣ်ဒီးသုးခိၣ်ဆၣ်ခံဖျၢၣ်တဂၤန့ၣ်လီၤ. ဒီးပှၤဖီၣ်ဝဲခဲလၢာ်ခဲဆ့န့ၣ် ဃုဂၤ ပှၤဃ့ၢ်ဖျိးအကျါန့ၣ် သုးခိၣ်ဖိဆၣ်ခံဖျၢၣ်တဂၤ ဒီးအပှၤသ့ၣ်တဖၣ်န့ၣ် ဘၣ်တၢ်က့ၤဖီၣ်ချုးကဒါက့ၤဝဲဒၣ်ဖဲ ကၠဲအ့တိၤန့ၣ် သုးဖိခံဂၤန့ၣ်လီၤ. ဒီးမ့မ့ၢ်လၢမီၤစိရိၤသုးခိၣ်ဆၣ်ခံဖျၢၣ်တဂၤဒီး အပှၤဝဲသၢဂၤဒ်န့ၣ် တၢ်ဖီၣ်ဝဲတချုးဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဆၢကတီၢ်ခဲအံၤ မီၤစိရိၤတဖၣ်လၢကဖီၣ်ချုးက့ၤအပှၤဃ့ၢ်ဖျိးတဖၣ်အဂီၢ် အသုး အဝဲက့ၤတၢ်သမံသမိးအလီၢ်လၢအဆီလီၤဝဲဒၣ်တၢ်လီၢ်ဟီၣ်ကဝီၤဖဲ အံနု နီၢ်လိၤ သးလွံၢ်တိၤ အခီပညီဃိၣ်လိာ်ကျိတိၤက့ၤ ဒီးစၣ်သပ့ၣ်တိၤအက့ၤ တီကလ့က့ၤ ဒီးသုးမီၤစိရိၤ အဝဲ BGF ဒီးပိာ်ပံၣ်အပှၤပာ်ဖှိၣ်ဟီၣ်ကဝီၤတၢ်လီၢ်လၢ ကိးဒၣ် အဝဲတၢ်လီၢ်အတတီၤက့ၤစ့ၢ်ကီးမ့ၢ်ဂ့ၤ, လၢမီၣ်လမၠဲၣ် ကိးဒၣ်အၣ်တရၣ်တဒါ အၣ်တရၣ်တိၤမ့ၢ်ဂ့ၤ, ဒီး တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် အဝဲသ့ၣ်ကိးသမံသမိးဝဲသိလ့ၣ်ဒိၣ်ဒိၣ်မုၢ်မုၢ် ဒီးသမံသမိးဝဲအပှၤသ့ၣ်တဖၣ်ဒ်သိး ကထံၣ်က့ၤအပှၤသ့ၣ်တဖၣ်ကဖီၣ်ချုးဝဲအသိးန့ၣ်လီၤ တဲဒၣ်နီၤ. ဘၣ်ဆၣ်မီၤစိရိၤတဖၣ်အံၤ တလူၤဃုနါစိၤက့ၤအပှၤဘၣ် လၢအပှၤလၢအပူၤကွံာ်ဃ့ၢ်ဖျိးန့ၣ် ဘၣ်ဆၣ်တဘျီအံၤ ခီဖျိလၢပၣ်ဃုာ်ဝဲဒၣ်ဒီးအသုးခိၣ်ဖိတဂၤ မ့ၢ်ပှၤလၢအရ့ဒိၣ်စ့ၢ်ကီးလၢဒုးယၤတၢ်ရဲၣ်တၢ်ကျဲၤအဃိန့ၣ် တၢ်သ့ၣ်ညါဝဲအဃိ လူၤဃုက့ၤဝဲသပှၢ်ပှၢ်ကလီၤ. လၢအပူၤကွံာ်န့ၣ် မီၤစိရိၤအပှၤတနီၤန့ၣ် ဃ့ၢ်ဖျိးဝဲပူၤအိၣ်, ဒီးတနီၤန့ၣ်ဃ့ၢ်ဖျိးဒီးဘၣ်တၢ်က့ၤဖီၣ်ချုးကဒါက့ၤအိၣ်, တနီၤန့ၣ်ဟဲတုၤဝဲဒၣ်လၢကညီတၢ်ပၢၢ်ဆၢဟီၣ်ကဝီၤပူၤဒီး လၢကလုာ်ဒူၣ်တၢ်ပၢၢ်ဆၢအကျါမ့ၢ်ဂ့ၤ ဟဲပာ်လီၤတၢ်စုကဝဲၤဒ်န့ၣ်အိၣ်ဝဲစ့ၢ်ကီးလီၤ. ဆၢကတီၢ်ခဲအံၤဒ်သိးဒီးကီၢ်ဆၢမုၢ်ကျိၤဝဲၤကွာ် ပနံာ်တၢ်ကၤကျဲမုၢ်အရ့ဒိၣ်ဝဲဒ်ပသ့ၣ်ညါ Asian ကျဲမုၢ်အံၤ မီၤစိရိၤသ့ၣ်တဖၣ်လီကီက့ၤဝဲအဖီခိၣ်အဃိ မီၤစိရိၤဆှၢထီၣ်ဝဲအသုးကျိၤလၢအပူၤကွံာ် အောင်ဇေယျ ဒုးယၤရဲၣ်ကျဲၤသုးကျိၤ စးထီၣ်ဖဲ 2024 တုၤဃီၤလၢ 2025 လါယူၤအံၤန့ၣ် မီၤစိရိၤအသုးအံၤဃ့ၢ်ဖျိး ထဲ အောင်ဇေယျ အဒုးယၤတၢ်ရဲၣ်တၢ်ကျဲၤဖီလာ်သုးကျိၤသ့ၣ်တဖၣ်န့ၣ် အပှၤခဲလၢာ်န့ၣ် ဃ့ၢ်ဖျိးဝဲဆူ KNLA KNDO PDF အအိၣ်န့ၣ် ထီၣ်ဘးဝဲဒၣ်အဂၤ 100 လံန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ် မီၤစိရိၤလၢဒုးယၤတၢ်ဟူးတၢ်ဂဲၤအပူၤ သံဝဲဒၣ်ထီၣ်ဘး 480 ဂၤဒီး ဘၣ်ဒိဝဲအါန့ၢ်ဒံးအဂၤ 500, ဒီးဃ့ၢ်ဖျိးဝဲဆူတၢ်လီၢ်အဂၤလၢတၢ်တသ့ၣ်ညါဘၣ် ကအိၣ်လၢ 56 ဃၣ်ဃၣ်န့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤသုးအံၤ ဃ့ၢ်ဖျိးလီၤမၢ်သံဘၣ်ဒိဒီးပာ်လီၤတၢ်စုကဝဲၤအံၤန့ၣ် အါဒိၣ်န့ၢ်ဒံး ပူၤလၢညါစံၣ်စိၤနုာ် အောင်ဇေယျ လဲၤထီၣ်ဒုးဝဲကၠီၣ်တဲၣ်ကီၢ်အခါဒ်န့ၣ်လီၤ. ခီပညီန့ၣ် သံအါဒိၣ်န့ၢ်ဒံးလၢ အောင်ဇေယျ လဲၤဒုးဝဲ အဝဲဟဲထီၣ်ဒုးယိၤကီၢ်လၢညါခါဒံး ဖဲန့ၣ်အခါန့ၣ် အနီၢ်တခါမ့ၢ်ကံအမးနီၤ, မၤ အောင်ဇေယျ စစ်ဆင်ရေး မးနီၤ, ဖဲန့ၣ်အခါလဲၤဒုးယိၤဒုးအီၣ်ဝဲနီၤ, တၢ်ယိၤဝဲဒၣ်လဲၤအီၤဒီး နကွံာ်လီၤက့ဒီး နထူခံဒီးခး, နပိာ်ခိၣ်သၣ်ခံဒီးခး ယါလီၤမး တၢ်လၢယိၤန့ၣ် အဃိန့ၣ် မ့မ့ၢ်လၢအံၤဒုး နမၤတန့ၢ်ဘၣ်နီၤ, ဟဲထီၣ်လၢ သုးကယံၤတၢ်ပၢဒုးနီၤ အောင်ဇေယျ လီၤမၢ်အါထီၣ်မးအါထီၣ်လီၤမးနီၤ. Okay, ပကလဲၤက့ၤဝဲတၢ်ဂ့ၢ်တၢ်ကျိၤ တၢ်ကစီၣ်ဘၣ်ဃးဝဲဒၣ်ဒီးအဝဲ KNLA သုးရ့ၣ်မဲာ်ခိၣ်ကျၢၢ်နီၤ အလံာ်ဟ့ၣ်ယုၢ်တၢ်နဲၣ်လီၤတခါမးနီၤ. Okay, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်ဒီပုၢ်ဒီဝဲၢ်နီၤ ပကလဲၤဝဲဒၣ်လီၤနီၤ, တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ် တၢ်ကစီၣ်န့ၣ် sorry, အဝဲအိၣ်လံတကဘျံး, တၢ်ဂ့ၢ်တၢ်ကျိၤတၢတတီၢ်န့ၣ်မ့ၢ်ဒ်အံၤမးနီၤ, တၢတတီၢ်န့ၣ်မ့ၢ်ဒ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ်မဲာ်ခိၣ်ကျၢၢ် သုးခိၣ်ကျၢၢ်ဒိၣ်စိ စီၤကၠီၤနံၣ် အတၢ်ကတိၤလီၤဆူ သုးမုၢ်ဒိၣ်ခိၣ်နၢ်သိၣ်ဒူတဖၣ်ဒီး ထံဖိကီၢ်ဖိကမျၢၢ်တဖၣ်အအိၣ် ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မုၢ်နံၤ ဆၢက့ၤအလီၢ် 70 ဝီတဝီ ဖဲလါယူၤလံ ထီၣ် 5 သီ 2025 အနံၤန့ၣ်လီၤ. ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးခိၣ်သုးနၢ် သုးမုၢ်သံၣ်ဘိဃုာ်ဒီး ထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, ခီဖျိလၢတၢ်ထံတၢ်တီကစၢ် တၢ်ပၢၢ်ဆၢကဟုကယာ်အပှၤအဃိ, တနံၤအံၤ ပချုးန့ၢ်က့ၤကဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မုၢ်နံၤ စိၤက့ၤအလီၢ် 76 ဝီတဝီ ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒ်တၢ်ကြၢးက့ၤ တၢ်ကြၢးက့ၤဒံးပှၤအဃိ, တၢ်ကြၢးက့ၤဒံးပှၤအဃိ တၢ်ဘျုးဒိၣ်မးန့ၣ်လီၤ. အဒိၣ်အအါ ယပာ်ကဖၢလၢသးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ဘၣ်ကတိၤလီၤတၢ်ဆူသုအိၣ် ဒီးဟ့ၣ်ဂံၢ်ဟ့ၣ်ဘါဒံးသုအဃိလီၤ. ပကွၢ်က့ၤ ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်လဲၤတရံးတ့ၢ်လၢ 76 နံၣ်အတီၢ်ပူၤအံၤန့ၣ် တမ့ၢ်တၢ်ဘီၣ်တၢ်တလီဘၣ်, တမ့ၢ်တၢ်စှၤနံၣ်စှၤလါဘၣ်, မ့ၢ်တၢ်လၢအယံာ်ဝဲထၢဝဲ နံၣ်ဂိၤလါဂိၤတဖၣ်အပူၤ, ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်သူၣ်လီၤဆီလိာ်သးအံၤ တမ့ၢ်ဒ်သိး ထံဒိၣ်ကီၢ်လဲၢ်တဖၣ်အသုးမုၢ်အသိးတဖၣ်ဘၣ်. ပမ့ၢ်သုးမုၢ်ဒိၣ်တဖုလၢ အသူၣ်လီၤဆီလိာ်အသးလၢ ထံဖိကီၢ်ဖိကမျၢၢ်တဖၣ်အတၢ်ဆီၣ်ထွဲမၤစၢၤ, ပသူၣ်လီၤစ့ၢ်ကီးအီၤလၢ တၢ်အဲၣ်ပပှၤကလုာ်လၢ တၢ်ဒီသဒၢက့ၤ ပထံပကီၢ်ကမျၢၢ်တဖၣ် အတၢ်အၢတၢ်သီတမံၤလၢ်လၢ်လၢ အကဟဲမၤဟးဂီၤ ဆီၣ်တံၢ်မၤနၢၤ ပပှၤကလုာ်ကမျၢၢ်တမံၤလၢ်လၢ်, ပပၢၢ်ဆၢဒုးဖျိးကွံာ်အီၤ တုၤလၢပန့ၢ်က့ၤတၢ်သဘျ့တၢ်မၤနၢၤတစုန့ၣ်လီၤ. ပကွၢ်ကဒါက့ၤလၢ 76 နံၣ်အတီၢ်ပူၤအံၤန့ၣ် ပသုးမုၢ်ဒိၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဃံးတၢ်စ့ၤ တၢ်ကီတၢ်ခဲ ဒုၣ်ဒါတၢ်ထီၣ်ဒုးဆီတနံၤပှၤ ဆူၣ်ဆူၣ်ကိၤကိၤ ထဲပသုးမုၢ်သံၣ်ဘိတကးဘၣ် ပထံဖိကီၢ်ဖိတနီၤကျါစ့ၢ်ကီး ဘၣ်ကွၢ်ဆၢၣ်မဲာ်တၢ်တမံၤဃီဒီး ပသးမုၢ်သံၣ်ဘိ, sorry, ပသုးမုၢ်သံၣ်ဘိ တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်စ့ၢ်ကီးန့ၣ်လီၤ. ဘၣ်ဆၣ်ပထံၣ်လၢပသုးမုၢ်သံၣ်ဘိဒီးထံဖိကီၢ်ဖိကမျၢၢ်တဖၣ် တုၤဆၢကတီၢ်ခဲအံၤ တတူၢ်ဃာ်အသးဒီးပာ်တ့ၢ်ကွံာ်ပတၢ်ပၢၢ်ဆၢဘၣ် လၢတၢ်ကီတၢ်ခဲတၢ်ဃံးတၢ်စ့ၤအပူၤ ဆၢထၢၣ်ဂၢၢ်ကျၢၤဒ်လၢပပှၤကလုာ်အဂီၢ် လၢတၢ်သူၣ်ဒူသးဒူဒီးလၢတၢ်သးတီပပှၤကလုာ်အမူဒါဒ်သိးအံၤအဃိ မ့ၢ်တၢ်လၤကပီၤဒီးတၢ်ဂံၢ်တၢ်ဘါလၢပတၢ်ကရၢကရိအဂီၢ် အဒိၣ်အါအါန့ၣ်လီၤ. တကတီၢ်ဃီ ဘၣ်တၢ်တီခိၣ်ရိၣ်မဲ ထုးစုနဲၣ်ကျဲပှၤလၢပတၢ်ကရၢကရိလၢအမ့ၢ် ကညီဒီကလုာ်စၢဖှိၣ်ကရၢ လၢအအိၣ်ဃုာ်ဒီးကျဲသနူတၢ်ဒါလီၤန့ၢ်ပှၤလၢ ပကလူၤပိာ်ထွဲအီၤ လီၤဆီဒၣ်တၢ်ဒ်အမ့ၢ် ကီၢ်ခိၣ်စီၤဘးအူကၠံအတၢ်ကတိၤ ထုးစုနဲၣ်ကျဲလွံၢ်ထံၣ်အဃိ ပဆၢထၢၣ်ဂၢၢ်ကျၢၤသ့ဝဲတုၤမုၢ်မဆါတနံၤအံၤ ပစံးဒူဒူသ့ဝဲဒၣ်န့ၣ်လီၤ. ခိၣ်နၢ်သိၣ်ဒူခဲလၢာ်သ့ၣ်သုဧၢ, ခီဖျိလၢပတၢ်ကရၢကရိမိၢ်ပှၢ် ကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲဒီး ရဲၣ်ကျဲၤထုးစုနဲၣ်ကျဲက့ၤ ပထံဖိကီၢ်ဖိကမျၢၢ်လၢ အသးကထူပၢၢ်ထီၣ်လၢတၢ်အဲၣ်ဘၣ်က့ၤ ပပှၤကလုာ်ဒီးအတၢ်ကရၢကရိတဖၣ် နုာ်လီၤဖီၣ်လိာ်စုဒီးမၤသကိးတၢ်လၢပပှၤကလုာ်ဂ့ၢ်ဝီတဖၣ်လၢ တၢ်ဆီၣ်ထွဲတၢ်ဟ့ၣ်ဂံၢ်ဟ့ၣ်ဘါ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢအကျဲအကပၤကပၤအဃိ ပသုးမုၢ်ဒိၣ်အသးသဟီၣ်ဟဲဆူၣ်ထီၣ်ဝဲစ့ၢ်ကီးန့ၣ်လီၤ. ခီဖျိလၢပသုးမုၢ်ဒိၣ်အတၢ်ကွၢ်ဆၢၣ်မဲာ် လဲၤတရံးတ့ၢ် လၢနံၣ်ဧိၤလါဧိၤ ယံာ်ထီၣ်ထီၣ်ထီအဃိ ပထံဖိကီၢ်ဖိကမျၢၢ်အသးလီၤဘှံးလီၤတီၤလၢ တၢ်ဆီၣ်ထွဲမၤစၢၤအပူၤ ကအိၣ်စ့ၢ်ကီးတနီၤသ့ၣ်သ့ၣ်အဂ့ၢ်န့ၣ် သ့ၣ်ညါဘၣ်လီၤ. လၢတၢ်အိၣ်သးခ့ခါဆၢကတီၢ်ခဲအံၤ စးထီၣ်လါ January စးထီၣ်ဝဲဒၣ်လါ January 2 သီ 2021 နံၣ် ကီၢ်ပယီၤသုးပဒိၣ်တဖုအံၤ ဟံးန့ၢ်ဆူၣ်ကဒီးထံကီၢ်တၢ်စိတၢ်ကမီၤအဖီခိၣ် ထံဖိကီၢ်ဖိကမျၢၢ် ကၠိဖိ သူၣ်ဘီၣ်သးစၢ်တဖၣ်ဃုာ်ဒီး ပဒိၣ်ပှၤမၤသကိးတၢ်တဖၣ် အါတက့ၢ်ပာ်ဖျါထီၣ်တၢ်ပာ်သး ဖီၣ်ထီၣ်စုကဝဲၤ ထီဒါက့ၤ သုးလၢအဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအံၤ ရၤလီၤအသးဆူထံကီၢ်ဒီတဘ့ၣ် ခူဝ့ၢ် တုၤလီၤဆူဒူသဝီကလုာ်ဒူၣ်အဃိအကျါ အါထီၣ်ဝဲ ဆူၣ်ထီၣ်ဝဲအဖီခိၣ် ကီၢ်ပယီၤသုးဒီး ပၢၤကီၢ်သုးတဖၣ် စူးကါဝဲ ဒုးပျီစုကဝဲၤ ကျိဖးဒိၣ်ခးသံ ပှၤတဖၣ် လၢအထီဒါက့ၤအဝဲသ့ၣ်တဖၣ်ဃုာ်ဒီး ကမျၢၢ်သ့ၣ်တဖၣ် ဆူၣ်မဲာ်ကဲၤမဲာ် လူၤဖီၣ်ဝဲ ပှၤတဖၣ်ဒီး ချုးန့ၢ်ဝဲတဖၣ် မၤဆါပယွဲၢ်အအၢအၢသီသီအါန့ၢ်အန့ၣ် မၤတရီတပါဝဲ မၤတရီတပါဝဲဒ် တလီၤပှၤကူပှၤကညီတၢ်မၤဘၣ်အဃိ ထံဖိကီၢ်ဖိတဖၣ် တၢ်သးဆါ တၢ်သးဟ့အိၣ်ဝဲလၢ ကီၢ်ပယီၤသုးမီၤစိရိၤတဖၣ်အဖီခိၣ် တုၤအိၣ်ထီၣ်ဝဲဆူ တၢ်ခီၣ်ဆၢမၤကၣ်အီၤလၢတၢ်ဒုးတၢ်ယၤ တၢ်စုဆူၣ်ခီၣ်တကးအကျဲန့ၣ်လီၤ. ဒ်ပှၤအါဂၤသ့ၣ်ညါတ့ၢ်လံအသိး ပှၤသူၣ်ဘီၣ်သးစၢ်တဖၣ် ပှၤကမျၢၢ်ထံဖိကီၢ်ဖိဒီးကီၢ်ပယီၤ ပှၤမၤသကိးတၢ်လၢအထီဒါက့ၤသုးမီၤစိရိၤတဖၣ် ဘၣ်ဃ့ၢ်အိၣ်ကဒုဝဲဆူကညီတၢ်ပၢၢ်ဆၢဟီၣ်ကဝီၤပူၤဒီး ကလုာ်ဒူၣ်တၢ်ပၢၢ်ဆၢတၢ်ကရၢကရိအဂၤတဖၣ်အဟီၣ်ကဝီၤပူၤ က့ၤနုာ်လီၤစူၤဂဲၤဝဲလၢတၢ်လီၢ်ဟီၣ်ကဝီၤ ကိးပူၤဒဲးဃၣ်ဃၣ်ဒီး ခူဂဲၤဒုးအိၣ်ထီၣ် စဲးပြဲးတၢ်ဒုးအက့ၢ်အဂီၤအသိး ကီၢ်ပယီၤထးခီ လးခီ တၢ်လီၢ်ဟီၣ်ကဝီၤခဲလၢာ်ဃၣ်ဃၣ် တၢ်ဒုးတၢ်ယၤကဲထီၣ်ဝဲ တကတီၢ်ဝံၤတကတီၢ်န့ၣ်လီၤ. လၢကလုာ်ဒူၣ်ဟီၣ်ကဝီၤပူၤစ့ၢ်ကီး တၢ်ဒုးတၢ်ယၤဟဲဆူၣ်ထီၣ်ဝဲလီၤ. လၢတၢ်န့ၣ်အဃိ ခီဖျိပယီၤသုးမုၢ်ဒိၣ်တဖုအံၤ ဟံးန့ၢ်တၢ်စိတၢ်ကမီၤအဃိ ဘၣ်ဂုာ်ကျဲးစၢး ပထမဦးစားပေး ကွဲးဒၣ်န့ၣ် ဒ်သိးကလုာ်ဒူၣ်စိသနူဒီး မီၤစိရိၤသနူအဂံၢ်ကဘၣ်လီၤစှၤဝဲ ကလီၤမၢ်ကွံာ်ဝဲဒီး တုၤကလီၤပှီၢ်ကွံာ်ဝဲအဂီၢ်န့ၣ်လီၤ. ခိၣ်နၢ်သိၣ်ဒူခဲလၢာ်သ့ၣ်သုဧၢ, ခီဖျိသုးမုၢ်ဒိၣ်အံၤ လၢတၢ်ပၢၢ်ဆၢတၢ်မဲာ်ညါ တၢ်ပၢၢ်ဆၢ မဲာ်ပၢၢ်ဆၢ ဒုပဒုပဒါ လၢအမ့ၢ်မီၤစိရိၤလၢအဆီၣ်တံၢ်မၤနၢၤပပှၤကလုာ်အံၤ လၢ 76 နံၣ်အတီၢ်ပူၤ လၢတၢ်စုကဝဲၤ တၢ်စုဆူၣ်ခီၣ်တကး တၢ်ဂာ်သွံၣ်ဂာ်စီအပူၤန့ၣ် တုၤလၢဆၢကတီၢ်ခဲအံၤ မင်းအောင်လှိုင် သုးမီၤစိရိၤအဂံၢ်အဘါလီၤစှၤဝဲဒိၣ်မးလံန့ၣ်လီၤ. အသုးကလၢၤတဖၣ်တနီၤ ဟီၣ်ကဝီၤတနီၤန့ၣ် ပပှၤထီၣ်မၤန့ၢ်က့ၤဝဲချ့ချ့န့ၣ် ပစံးသ့လီၤ. သနာ်က့ ပဒုၣ်ပဒါန့ၣ် ပဆိကမိၣ်စံးတသ့ဘၣ်. ပဘၣ်ကတီၤပသးထီဘိဒီး ပဘၣ်အိၣ်ပလီၢ်ပသးလီၤ. အီၣ်ချၢၣ်သၣ်ကဘၣ်ကနၣ်ချံသီၣ် တၢ်အိၣ်သးဆၢကတီၢ်ခဲအံၤ ပမ့ၢ်ကွၢ်ဆၢၣ်မဲာ်ဒီးဒုၣ်ဒါအတၢ်ကူၣ်တရံး ခဲသူခဲဂီၤ ဘၣ်အိၣ်ဒီးတၢ်ဃံးတၢ်စ့ၤ တၢ်ကီတၢ်ခဲအကလုာ်ကလုာ်ဘၣ်ဆၣ် ပကအိၣ်ဒီးတၢ်နာ်န့ၢ်လိာ်သး ဒီးတၢ်ဃူတၢ်ဖိး ပကအိၣ်ဒီးတၢ်ဖီၣ်လီၤစုလၢတၢ်ထံၣ်တၢ်ပာ်သးတမံၤဃီ တၢ်ပဲာ်ထံနီၤဖးလီၤတံၢ်လီၤဆဲး လူၤပိာ်ထွဲက့ၤသုးမုၢ်ဒိၣ်အတၢ်သိၣ်တၢ်သီတၢ်ဘျၢတဖၣ် အသ့ကတၢၢ်ဒီး ပကဘၣ်ထီဒါကမျၢၢ် လူထုဆန့်ကျင်ရေး တဖၣ်န့ၣ်လီၤ. အါန့ၢ်အန့ၣ်န့ၣ် သုးဂ့ၢ်ဝီတၢ်မၤ သုးတၢ်သ့တၢ်ဘၣ် တၢ်စုကဝဲၤပီးလီ တၢ်အိၣ်ဆူၣ်အိၣ်ချ့ သုးမုၢ်ဒိၣ်အကံၢ်အစီ သုးမုၢ်ဒိၣ်အကဂၢၢ်ကကျၢၤသနၢၣ်အဂီၢ် တၢ်သ့ၣ်တဖၣ်န့ၣ် မ့ၢ်တၢ်အကါဒိၣ် အိၣ်လၢခိၣ်နၢ်ဘၣ်မူဘၣ်ဒါကိးဂၤ သုးမုၢ်သံၣ်ဘိကိးဂၤ ဘၣ်ဂုာ်ကျဲးစၢးမၤလၢပှဲၤပမူပဒါတဂၤလၢ ပသနၢၣ်ဒၣ်ဝဲစုာ်စုာ်အမဲာ်ညါ အလီၢ်အိၣ်သပှၢ်ကတၢၢ်လၢကမ့ၢ်သုးမုၢ်ဒိၣ်တဖုလၢ အသ့ဘှီဂ့ၤထီၣ်က့ၤ တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ် လၢပသုးမုၢ်ဒိၣ်အဒွဲပူၤ လၢတၢ်တီခိၣ်ရိၣ်မဲပၢဆှၢ တၢ်မ့ၢ်ဂ့ၤ, တၢ်ပာ်ကဲလိာ်သးဒီး ရ့တံၢ်ရ့သကိးလိာ်သးဒီး ထိၣ်ဃူထိၣ်ဖိးသကိးပသး တၢ်ထံၣ်တမံၤဃီ တၢ်ပာ်သးတဖျၢၣ်ဃီ ပသုတဘၣ်နၢ် ပသုတဘၣ်နာ်တၢ်လံၣ်တၢ်လီဒီး နာ်တြီနာ်သရၣ်တၢ်တဂ့ၤ. ပှၤသးပှၢ်စံးဝဲ သ့ၣ်ပိၢ်လူၤတဂ့ၤ, ဝၣ်ပိၢ်လူၤတဂ့ၤ, ထီဘိဒ်ပမ့ၢ်သုးအသိး ပဒိၣ်ကနၣ်မၤထွဲတၢ်ကလုၢ်န့ၣ်လီၤ. ထးတဆီဘၣ်တဆီ ဒ်တၢ်ထုး, ဒီးဒ်တၢ်ထုးစဲနဲၣ်ကျဲပှၤအသိး ပဘၣ်အိၣ်ပလီၢ်ပသးအသိး ပသုတဒုးကဲထီၣ်တၢ်ဂ့ၢ်ကီလၢပတၢ်ကရၢကရိအဂီၢ်န့ၣ် အလီၢ်အိၣ်လၢပကဘၣ်သူၣ်ထီၣ်ပာ်သးဒီးပလီၢ်ပသးထီဘိန့ၣ်လီၤ. ခိၣ်နၢ်သိၣ်ဒူခဲလၢာ်သ့ၣ်သုဧၢ, လၢခံကတၢၢ် အဲၣ်ဒိးစံးယဲနသုဒ်အံၤလီၤ. ယအိၣ်ဒီးတၢ်ပာ်ကဖၢလၢသးဒီး နၤန့ၣ်နီၢ်နီၢ်လၢပအိၣ်ဒီးပနၢ် ပမဲာ်ချံ ပသးလၢကနၢ်ဟူ ကထံၣ်ဒီးကပဲာ်ထံနီၤဖးက့ၤတၢ်အဂီၢ်န့ၣ်လီၤ. ပဝဲသုးမုၢ်ဒိၣ်ဖိကိးဂၤ ပဆၢထၢၣ်ဂၢၢ်ကျၢၤလၢကညီဒီကလုာ်စၢဖှိၣ်ကရၢ KNU ထံရူၢ်ကီၢ်သဲး တၢ်တီခိၣ်ရိၣ်မဲအဖီလာ်ဃုာ်ဒီး သုးမုၢ်ဒိၣ်တၢ်ဖီၣ်ပျံၤလိၤလိၤအဖီလာ်တုၤလၢ ပတုၤအိၣ်က့ၤဆူပတၢ်မၤနၢၤအဖီတၢၢ်တစုန့ၣ်လီၤ. ဒူဒူဃူဃူတီတီဆူပတၢ်မၤနၢၤ, အဝဲန့ၣ်မ့ၢ်ဝဲဒၣ်ပသ့ၣ်ညါလၢကညီဒီကလုာ်စၢဖှိၣ်ကရၢစုဒုၣ်စုတီၤအဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရိၣ်မဲခိၣ်ကျၢၢ် စီၤကၠီၣ်နံၣ်အတၢ်ကတိၤလီၤမ့ၢ်နီၤ. ဒီးပမ့ၢ်ကွၢ်န့ၣ်မ့ၢ်လီၤ ဒီပုၢ်ဒီဝဲၢ်နီၤ, ခီပညီန့ၣ် ပ KNLA သုးဒုး ပတၢ်ရ့လိာ်သးဒီးသိၣ်မှံၤသုးန့ၣ်အိၣ်လီၤ, တၢ်ခွဲးတၢ်ယာ်အိၣ်လီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ပှၤလၢဟဲဖီၣ်သကိးစုဒီးဒုးသကိးသုးမီၤစိရိၤအိၣ်လၢ KNLA တၢ်ဟဲနဲၣ်လီၤ တၢ်ဟ့ၣ်စုနဲၣ်ကျဲအဖီလာ်ဒီးတၢ်ဂ့ၢ်ကီတအိၣ်ဘၣ်. မ့မ့ၢ်လၢပှၤလၢထီဒါက့ၤ KNLA တဟဲအိၣ်လၢ KNLA တၢ်ဟ့ၣ်စုနဲၣ်ကျဲဖီလာ်စ့ၢ်ကီးဘၣ်. အဝဲန့ၣ် နပှၤကလုာ်မ့ၢ်ဂ့ၤ ပှၤဂၤကလုာ်မ့ၢ်ဂ့ၤဒီး ပသ့ၣ်ညါလၢ တၢ်ဝဲန့ၣ်တမ့ၢ်ဝဲတၢ်ဘံၣ်တၢ်ဘၢဒီး ကမ့ၢ်ဝဲတၢ်တီတၢ်တြၤတၢ်မၤတံာ်တာ်တၢ်ပၢၢ်ဆၢဒီး ပှၤဒ်န့ၣ်တဖုဒီးနတူၢ်လိာ်တသ့စ့ၢ်ကီးဘၣ်န့ၣ် အဝဲန့ၣ်ဖျါရှဲရှဲမ့ၢ်နီၤ. အဝဲန့ၣ်နၢ်ပၢၢ်အီၤသ့လီၤတၢ်ဂ့ၢ်ဝဲန့ၣ်. ပကလဲၤကဒီးဝဲလၢတၢ်ဂ့ၢ်တၢ်ကျိၤဂၤကတီၢ် ဒီးဘၣ်ဃးကဒါအဝဲန့ၣ်မ့ၢ်ဝဲဒၣ် KNLA လၢ သုးရိၣ်မဲခိၣ်ကျၢၢ်အတၢ်ကတိၤဝံၤလံ ဒီးပကလဲၤကဒါက့ၤဆူကညီသးစၢ်နီၤ လီၤဆီဒၣ်ပှၤသူၣ်ဘီၣ်သးစၢ်အလံာ်ဟ့ၣ်ယုၢ်တဘ့ၣ်စ့ၢ်ကီးန့ၣ်လီၤ. ကညီသးစၢ်အလံာ်ဟ့ၣ်ယုၢ်အီၤဒ်န့ၣ် အဝဲကွဲးလီၤဝဲဒၣ်ဒ်အံၤမ့ၢ်နီၤ ကညီသးစၢ်ကရၢလီၢ်ခၢၣ်သး Karen Youth Organization Center နီၤ အဝဲန့ၣ်မ့ၢ်နီၤ Youth Organization Center လီၢ်ခၢၣ်သးကညီသးစၢ်ကရၢ ပၢဆှၢကမံးတံာ်အလံာ်ဟ့ၣ်ယုၢ်ဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အမုၢ်နံၤဆၢက့ၤပှဲၤထီၣ် 70 ဝီတဝီစ့ၢ်ကီးနီၤ အဝဲန့ၣ် ဒီးလၢလံာ်တၢ်ကွဲးအပူၤန့ၣ် ကွဲးဝဲဒၣ်ဒ်လဲၣ်နီၤ လၢခံဝီပူၤတဖၣ်န့ၣ် ကညီသးစၢ်ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, အဝဲန့ၣ်လဲၤလၢအဝဲဒၣ် အဝဲသးစၢ်သနၢၣ်တပၤမ့ၢ်နီၤ. တနံၤအံၤမ့ၢ်ဝဲ ပပှၤဒီကလုာ်တၢ်ထူၣ်ဖျဲးသုး တၢ်ထူၣ်ဖျဲးထီၣ်လၢ တၢ်ဆီၣ်သနံး တၢ်မၤနၢၤကလုာ်ကလုာ် ကအိၣ်ဒီးကလုာ်တၢ်ဘံၣ်တၢ်ဘၢ ဒ်ပှၤတကလုာ်အသိး ကအိၣ်ဒီးကလုာ်သူးသ့ၣ်လၤကပီၤ လၢကပှဲၤ အိၣ်မုာ်အိၣ်ခုၣ် ဒိၣ်ထီၣ်ထီထီၣ်ဒီး အီၣ်ကုအီၣ်ပှဲၤအဂီၢ် တၢ်ဒုးအိၣ်ထီၣ်တ့ၢ် ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်တမ့ၢ်လၢအယီၤအဘျၣ်ခဲတဖု ကီၢ်သူလ့ၤသုးမုၢ်ဒိၣ်လၢအိၣ်ပာ်လၢစီၤဘီကၠံဒုးအိၣ်ထီၣ်န့ၣ် လၢခံဘၣ်တၢ်ပာ်ပနီၣ်က့ၤဝဲဒ်အမ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးအမုၢ်နံၤဆၢက့ၤပှဲၤထီၣ်ဝဲ 76 ဝီတဝီလံန့ၣ်လီၤ. 76 နံၣ်အတီၢ်ပူၤန့ၣ် ပပှၤကညီကလုာ်ထံရူၢ်ကီၢ်သဲးတၢ်မုၢ်လၢ်ကွၢ်စိတဖၣ် ကလၢထီၣ်ပှဲၤထီၣ်အဂီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဂဲၤလိာ်တ့ၢ်ဝဲသပှၢ်ပှၢ် ညိကွံာ်နီၢ်ကစၢ်တၢ်ဘၣ်ဘျုးဘၣ်ဖှိၣ်ဒီး လၢတၢ်ဂဲၤလိာ်အပူၤ ကညီခိၣ်နၢ်သိၣ်ဒူထံဖိကီၢ်ဖိကမျၢၢ်အါမး လုၢ်ထီၣ်တ့ၢ်လံအသးသမူ လုၢ်ဒိၣ်ပှ့ၤဒိၣ်တဖၣ် တဒိကွဲ sorry လုၢ်ဒိၣ်ပှ့ၤဒိၣ်တဖၣ် တဒိကွဲဘၣ်န့ၣ်လီၤ. တဲဒၣ်မးနီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အတၢ်တီခိၣ်ရိၣ်မဲဒီးတၢ်ဂဲၤလိာ်အပူၤ ကညီခိၣ်နၢ်သိၣ်ဒူ ထံဖိကီၢ်ဖိကမျၢၢ် လၢအလုၢ်ထီၣ်တ့ၢ်အသးသမူတဖၣ်အံၤ ပထိၣ်သတြီၤဒီးတၢ်ထူးတၢ်တီၤ လုၢ်ဒိၣ်ပှ့ၤဒိၣ်တန့ၢ်နီတခါဘၣ်န့ၣ်လီၤ. လၢတၢ်န့ၣ်အဃိ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အမုၢ်နံၤဆၢက့ၤပှဲၤထီၣ် 76 ဝီတဝီ မုၢ်နံၤပဝဲကညီသးစၢ် ပပာ်လၤပာ်ကပီၤ ဒီးဟ့ၣ်ထီၣ်ပတၢ်ယူးယီၣ်ဆူ ကညီခိၣ်နၢ်သိၣ်ဒူအလုၢ်ထီၣ်တ့ၢ်အသးသမူသ့ၣ်တဖၣ်ဒီး ဆၢကတီၢ်ခဲအံၤ သုးခိၣ်သုးနၢ် မ့ၢ်နီၤ ဆၢကတီၢ်ခဲအံၤ သုးခိၣ်သုးနၢ်မ့ၢ်ဂ့ၤ တၢ်သ့ၣ်ညါဝဲလၢသုးခိၣ်သုးနၢ် သုးမုၢ်သံၣ်ဘိသ့ၣ်တဖၣ် ကညီခိၣ်နၢ်သိၣ်ဒူလၢအလုၢ်ထီၣ်တ့ၢ်အသးသမူတဖၣ်ဒီး ပပှၤကလုာ်အမူအဒါလၢအတၢ်ကမၤထီၣ် ပပှၤကလုာ်အမူအဒါလၢတၢ်ကမၤလၢထီၣ်ပှဲၤထီၣ် ပပှၤကညီကလုာ် ထံရူၢ်ကီၢ်သဲးတၢ်မိၣ်န့ၢ်သးလီအဂီၢ်ဒီး ဒီသဒၢပပှၤကလုာ်ကပူၤ ဖျဲးဒီးစုကဝဲၤတၢ်ဆီၣ်သနံးတၢ်မၤနၢၤသ့ၣ်တဖၣ်န့ၣ်လီၤ. ကညီသးစၢ်ထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, ကွဲးဒၣ်ဝဲဒၣ်ဒီးမ့ၢ်နီၤ လၢအသီတဆၢ ဘၣ်မနုၤအဃိလၢတၢ်ဘၣ်ဒုးအိၣ်ထီၣ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လဲၣ်န့ၣ်, ဒီးသုးမုၢ်ဒိၣ်အံၤ အတၢ်တီခိၣ်ရိၣ်မဲအပူၤ သုးခိၣ်သုးနၢ်သုးမုၢ်သံၣ်ဘိတဖၣ် ညိကွံာ်နီၢ်ကစၢ်အဘျုးဒီး လုၢ်ထီၣ်အနီၢ်ခိသးသမူ လဲၣ်န့ၣ် အရ့ဒိၣ်မးလၢကညီသးစၢ်ဃုာ်ဒီးကညီဖိခဲလၢာ်ကသ့ၣ်ညါန့ၣ်လီၤ. ကညီဒီကလုာ် သုတလီၤမၢ်ကွံာ် လၢကလုာ်ဒိၣ်စိတၢ်မၤနၢၤမၤဃၣ်တဂ့ၤအဂီၢ်, ကညီကလုာ်ကအိၣ်ဒီးတၢ်ထဲသိးတုၤသိးလိာ်သးအခွဲးအယာ်, တၢ်သဘျ့ဒီးနီၢ်ကစၢ်တၢ်စံၣ်ညီၣ်ပၢလီၤသးခွဲးယာ်အဂီၢ်, ကညီကလုာ်ခိၣ်နၢ်သိၣ်ဒူတဖၣ်ဂဲၤလိာ်တ့ၢ်ဝဲဒီး လုၢ်ထီၣ်တ့ၢ်အသးသမူအါမးလံန့ၣ်လီၤ. ဘၣ်ဆၣ်ကညီထံရူၢ်ကီၢ်သဲးတၢ်မုၢ်လၢ်ကွၢ်စိတဖၣ် တလၢထီၣ်ပှဲၤထီၣ်ဒံးဘၣ်န့ၣ် မ့ၢ်တၢ်အရ့ဒိၣ်မးလၢပဝဲကညီသးစၢ် စၢၤသွဲၣ်သီတဖၣ် ပကြၢးပာ်သူၣ်ပာ်သးဒီး လၢတၢ်ကမၤလီၤပှီၢ်, sorry, လၢတၢ်ကမၤလၢပှဲၤထီၣ် ပပှၤကညီကလုာ်ထံရူၢ်ကီၢ်သဲး တၢ်မုၢ်လၢ်ကွၢ်စိအဂီၢ် မူဒါအိၣ်ဝဲလၢပဝဲကိးဂၤအစုပူၤန့ၣ်လီၤ. ကညီကလုာ်တဖၣ်အတၢ်ထူၣ်ဖျဲးထီၣ်အတၢ်ဆီၣ်တံၢ်မၤနၢၤ, ဒီးသူၣ်ထီၣ်ပပှၤကလုာ်တၢ်ဘူၣ် ပပှၤကလုာ်အဘူၣ်အတီၢ်ကန့ၢ်ဝဲအဂီၢ်, ကညီကလုာ်ထံဖိကီၢ်ဖိကမျၢၢ်တဖၣ် ဂဲၤလိာ်ဒုးအိၣ်ထီၣ်တ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ KNU လၢအတီခိၣ်ရိၣ်မဲ ကညီထံရူၢ်ကီၢ်သဲးဒီးကညီတၢ်ပၢၢ်ဆၢအဂီၢ်န့ၣ်လီၤ. ဒ်န့ၣ်အသိး တၢ်ကတြီဆၢဒီသဒၢ ပပှၤကလုာ်အတၢ်ဘၣ်ဘျုးဘၣ်ဖှိၣ်ဒီးတၢ်ဆီၣ်ထွဲအဂီၢ် KNU ကညီဒီကလုာ်စၢဖှိၣ်ကရၢထံရူၢ်ကီၢ်သဲးတၢ်ဂဲၤလိာ်အဂီၢ်, တၢ်ဒုးအိၣ်ထီၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးမုၢ်ဒိၣ်အံၤ အိၣ်ဒီးအတၢ်ဒိကနၣ်လူၤပိာ်ထွဲတၢ်သိၣ်တၢ်သီလၢလၢပှဲၤပှဲၤလၢ KNU ကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပပှၤကလုာ်ဂံၢ်ခီၣ်ထံးတၢ်ကရၢကရိတဖၣ်လၢအလူၤပိာ်ထွဲ မၤထွဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ အထံရူၢ်ကီၢ်သဲးအတၢ်တီခိၣ်ရိၣ်မဲဒီး ဆီၣ်ထွဲမၤစၢၤဟ့ၣ်ဂံၢ်ဟ့ၣ်ဘါ ကညီတၢ်ပၢၢ်ဆၢတၢ်ဂဲၤလိာ်အံၤ လၢကျဲအါဘိန့ၣ်လီၤ. တၢ်အံၤပာ်ဖျါထီၣ်ဝဲ ပအိၣ်ဒီးပတၢ်ပၢၢ်ဆၢအတၢ်သူၣ်ထီၣ်ဆီလီၤက့ၤက့ၢ်ဂီၤအလၢအပှဲၤ လၢတၢ်သူၣ်ထီၣ်အသး လၢကညီထံဖိကီၢ်ဖိကမျၢၢ် ဒီးတၢ်တီခိၣ်ရိၣ်မဲပၢဆှၢရဲၣ်ကျဲၤ ကညီထံဖိကီၢ်ဖိကမျၢၢ်တၢ်ဂဲၤလိာ် မၤလၢထီၣ်ပှဲၤထီၣ် ကညီတၢ်ပၢၢ်ဆၢအတၢ်မုၢ်လၢ်ကွၢ်စိန့ၣ်လီၤ. ပကရၢမိၢ်ပှၢ် KNU ကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲလၢအမ့ၢ် တၢ်ဒုးန့ၢ်က့ၤကညီထံရူၢ်ကီၢ်သဲးအတၢ်ခွဲးတၢ်ယာ်အံၤ မ့ၢ်တၢ်ရ့ဒိၣ်မးလၢပပှၤကလုာ်ကညီဖိအဂ့ၢ်အဝီအသိး အလီၢ်အိၣ်လၢပဝဲကညီသးစၢ်ဃုာ်ဒီးကညီဖိခဲလၢာ် ပကဘၣ်ပာ်ဖှိၣ်ထီၣ်ပသး အိၣ်ဒီးတၢ်ဃူတၢ်ဖိးကျဲးစၢးဟ့ၣ်လီၤသး တူၢ်ဆါခီၣ်ဆါပသး အိၣ်ဒီးသးလၢအအဲၣ်အပှၤကလုာ်နီၢ်နီၢ်န့ၣ်လီၤ. ဒ်န့ၣ်အသိး ပကဘၣ်အိၣ်ဒီးတၢ်သ့ၣ်တဖၣ်လၢအမ့ၢ်ထံရူၢ်ကီၢ်သဲးတၢ်သ့တၢ်ဘၣ်ဒီးနီၢ်ကစၢ်တၢ်သ့တၢ်ဘၣ်လၢပနၢ်ပၢၢ်တၢ်အဂီၢ်န့ၣ်လီၤ. ကညီသးစၢ်ဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, လၢခံကတၢၢ်ကတီၢ်အံၤ တကီၢ်ခါ ထံရူၢ်ကီၢ်သဲးတၢ်အိၣ်အဖီခိၣ် ပကအိၣ်ဆၢထၢၣ်သကိးဃူဃူ ဃုာ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢတၢ်ဒုးထီဒါမၤလီၤပှီၢ်က့ၤသုးမီၤစိရိၤအၢအၢသီသီတဖု လၢအဘၣ်တၢ်တီခိၣ်ရိၣ်မဲအီၤခီဖျိ မင်းအောင်လှိုင် ဒီး လၢတၢ်သူၣ်ထီၣ်သကိးက့ၤကညီ ကညီတၢ်ဂံၢ် ကညီတၢ်ဘံၣ်တၢ်ဘၢအဂၢၢ်အကျၢၤအဂီၢ်န့ၣ်လီၤ. မ်ပဝဲကညီသးစၢ်ဃုာ်ဒီးထံဖိကီၢ်ဖိခဲလၢာ် ပကဟ့ၣ်ထီၣ်သကိးပတၢ်သ့နီၣ်စံးဘျုးစံးဖှိၣ်ဒီး တၢ်ယူးယီၣ်ပာ်ကဲဒိၣ်ဒိၣ်အါအါဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးခိၣ်သုးနၢ် သုးမုၢ်သံၣ်ဘိ ဒီးထံဖိကီၢ်ဖိကမျၢၢ်လၢတၢ်လုၢ်ထီၣ်က့ၤအသးသမူတဖၣ်အံၤ မ်ပကသ့ၣ်နီၣ်ထီၣ်သကိး ကလုာ်အတၢ်ကရၢကရိ ဖှိၣ်ဃူဖိး တၢ်ကရၢကရိ ဖှိၣ်ဃူဖိး ဒီးပာ်လီၤသးဂၢၢ်ကျၢၤမုဆူလၢတၢ်ဂဲၤလိာ်ဆူကညီဒီကလုာ် တၢ်ပၢၢ်ဆၢတၢ်မၤနၢၤအဂ့ၢ်တက့ၢ်. မ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အသးသဟီၣ်ကမူဝဲလၢကညီဖိကိးဂၤအပူၤထီဘိတက့ၢ်. လီၢ်ခၢၣ်သးပၢဆှၢကမံးတံာ်ကညီသးစၢ်ကီၢ်သူလ့ၤ ခီပညီန့ၣ် ဒီပုၢ်ဒီဝဲၢ်နီၤ ပှၤလၢအဟ့ၣ်လီၤသး ပမ့ၢ်တဲန့ၣ် ပှၤလၢအဟ့ၣ်လီၤသးလိၤလိၤနီၤ လၢမၤတၢ်ပၢၢ်ဆၢတုၤလၢသးသမူဟးထီၣ်ဒီး မၤတၢ်ပၢၢ်ဆၢတုၤလၢအနီၢ်ကစၢ် အဝဲခီပညီန့ၣ် ဒ်လဲၣ်ဒ်လဲၣ် သးတဟးဂီၤလၢတၢ်ပၢၢ်ဆၢပူၤဝဲဒီး မၤဝဲဂၢၢ်ကျၢၤကျၢၤသ့ၣ်တဖၣ်န့ၣ် ပမ့ၢ်ပှၤလၢပပာ်လုၢ်ပာ်ပှ့ၤနီၤ ခီပညီသံမ့ၢ်ဂ့ၤ ဟ့ၣ်လီၤသးမ့ၢ် ပှၤလၢတူၢ်ဝဲတကဲဘၣ်ဖၣ်န့ၣ်ဒီး အိၣ်စံၣ်ဖျိး လီၤဆီဒၣ်တၢ်ဒ်သိးပဝဲဒၣ်ဟဲကံၣ်လၢကီၢ်ချၢ, ဟးအိၣ်လၢနယီၤယီၤဒ်ယီၤဒ်လၢကီၢ်ချၢဒီး မၤမ့ၢ်တကဲဒီး လဲၤမ့ၢ်တဘၣ်ဘၣ်ဒီး ကွဲးအီၤဒီးပျဲၢ်ဒီးပှၤဒီးထုးဖးက့ၤအသး မၤအီၣ်က့ၤစံးဘှီယ့, ဟးသူၣ်ထီၣ်တၢ်ကရၢကရိမံၤ မၤတံာ်တာ်က့ၤတၢ်ပၢၢ်ဆၢယါန့ၣ်လီၤ. တၢ်လၢအဂၢၢ်အကျၢၤလီၤတံၢ်လီၤဆဲးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ဒီပုၢ်ဒီဝဲၢ်, မ့ၢ်ဃိထံလီၤတံၢ်လီၤဆဲးန့ၣ် ပှၤတနီၤနီၤန့ၣ် သ့ၣ်ညါဝဲထံထံလီၤ သနာ်က့န့ၣ် တယူၤသးအိၣ်တနီၤ. တၢ်လၢအဂ့ၢ်ခီၣ်ထံးဟဲဝဲဒၣ်လိၤလိၤခီၣ်ထံးန့ၣ်နီၤ တၢ်လၢကညီတၢ်စံၣ်စိၤတဲစိၤဒိၣ်လၢဒိၣ်ဒိၣ် လၢဖုထီၣ်မဲာ်ပၢ် ဟဲလၢဝ့ၢ်ဘၣ်ဘူလိၣ် ဟဲလၢမတၤဒုမတၤဒုလဲၣ်န့ၣ် တၢ်လၢတၢ်ပၢၢ်ဆၢပှၤလၢအမၤဝဲတၢ်ပၢၢ်ဆၢလၢဒါလီၤဝဲကျဲ ဒီးတၢ်ကရၢကရိထံရူၢ်ကီၢ်သဲးန့ၣ် KNU ဒုးယၤပၢပြးဒီးပၢဆှၢ ဒီးအဝဲဒၣ် ပကတဲလၢတၢ်ဘံၣ်တၢ်ဘၢန့ၣ် KNLA လီၤ KNDO ဝံၤ KNLA လီၤမ့ၢ်နီၤ. အဂၤန့ၣ်ဒုး အိၣ်ဒၣ်လၢ ပကတဲလဲၣ် ခွဲးထွဲးလီၤမ့ၢ်နီၤ အဝဲဒ်န့ၣ်လီၤ. အခါခီတဖၣ်န့ၣ်ဒုး ပှၤမ့ၢ်ဟဲတဲနာ်က့ၤသ့ၣ်ဂ့ၤ ယတဆူလၢခိၣ်နူာ်ဘၣ်. ယထံၣ်ဒီပုၢ်ဒီဝဲၢ်ဘျုးဂၤညါမ့ၢ်နီၤ ဟဲ comment ယတဲဒၣ်မ့ၢ်ဖးအီၣ်တၢ်ကစီၣ်လၢအဂၤ တၢ်တဖၣ်န့ၣ် နဘၣ်မနုၤလၢယတဖးထီၣ်ဘၣ်န့ၣ် ယတဆူအီၤလၢခိၣ်နူာ်ဘၣ်န့ၣ် တၢ်ဂ့ၢ်မ့ၢ်နီတမံၤဒီပုၢ်ဒီဝဲၢ်. တၢ်သ့ၣ်တဖၣ်န့ၣ် ပမ့ၢ်တဲလၢတချုးလၢကကဲထီၣ်အသးဘၣ်အခါန့ၣ် တၢ်အိၣ်သးန့ၣ် ကြၢးသ့ၣ်ညါဆိလံမ့ၢ်နီၤ. တၢ်သ့ၣ်တဖၣ်န့ၣ် ကဲထီၣ်ဝံၤမးလီၤဒ်န့ၣ် နကက့ၤ ပှၤကဘၣ်လူၤဝၣ်ဖှိၣ်ထူဖှိၣ်က့ၤနၤန့ၣ် တမ့ၢ်တၢ်လၢအညီဘၣ် ဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ. အဃိတၢ်န့ၣ် ပှၤလၢအသးမ့ၢ်တီဒီးပှၤကလုာ်တၢ်ဖံးတၢ်မၤန့ၣ် တၢ်ကရၢကရိတဖုလၢမိၢ်ပၢ်ဖံဖုဒါလီၤပာ်လီၤဝဲတ့ၢ်ကျဲအသိးန့ၣ် ကြၢးလၢ အလီၤဃိလီၤဖျဲၣ်န့ၣ် ကဘၣ်မၤပှဲၤထီၣ်က့ၤဝဲ ကဘၣ်ဂုာ်ကျဲးစၢးဒ်န့ၣ် တမ့ၢ်လၢ လီၤဃိလီၤဖျဲၣ်ဒီးကဘၣ်တွံၢ်လဲၢ်ထီၣ်ဒီးအဝဲ ကဘၣ်တွံၢ်ပြံပြါဒ်န့ၣ်တမ့ၢ်ဘၣ်မ့ၢ်နီၤ. အဃိတၢ်န့ၣ် နကပာ်ဒ့ၣ်ပာ်ကမၣ်လၢ ပကရၢမိၢ်ပှၢ်အံၤန့ၣ် တကၢၤဖှိၣ်ပၢၤဖှိၣ်က့ၤအဖိအလံၤဘၣ်ဒ်န့ၣ်ဒ်နုၤ ခီဖျိလၢကရၢမိၢ်ပှၢ်တဂ့ၤဘၣ်အဃိန့ၣ် အဖိအလံၤဟးဖျိး သနာ်က့န့ၣ် အမ့ၢ်တဂ့ၤဘၣ်ဒီး ခဲခဲန့ၣ် ပမ့ၢ်ကွၢ်လၢ ကညီဖီၣ်စုကဝဲၤခဲလၢာ်အကျါန့ၣ် ကညီဖိလၢဘၣ်တၢ်အဲၣ်အီၤဒိၣ်ကတၢၢ်ပှၤဖီၣ်စုကဝဲၤကျါန့ၣ် မ့ၢ်မတၤလဲၣ်ပှၤသ့ၣ်ညါလီၤ. ဒီးတၢ်လၢအဂၤသ့ၣ်တဖၣ်န့ၣ် ဘၣ်တၢ်ကွဲန့ၢ်လွဲန့ၢ်ဒီးဒ်တနီၤလဲၤတနီၤမ့ၢ်နီၤ. အဃိတၢ်န့ၣ် ပတဲတၢ်လၢအဖုၣ်လီၤ ပှၤသးပှၢ်တဲဝဲလၢညါလံၤလံၤလံၤ တချုးလၢကညီကခီလီၤဆူကီၢ်လါဘၣ် ဟဲလၢကျဲအခါန့ၣ် တၢ်ကပီၤတၢ်နါခံတနီၤ ဘီၣ်သိၣ်က့ၣ်ကၠီတနီၤ ကပီၤဝဲဒၣ်တၢ်ဝံတၢ်ကနါခံဒီး တၢ်ကကွဲန့ၢ်ကလွဲန့ၢ်ကလီၤမၢ်ဝဲဒ်န့ၣ်အသိး ဒီးဒ်န့ၣ်အသိးစ့ၢ်ကီးတၢ်ကတိၤဝဲန့ၣ်အိၣ်လီၤ. တုၤလၢ ကညီဖိအတၢ်လဲၤကျဲလၢတၢ်ပၢၢ်ဆၢပမ့ၢ်ဒိး တုၤလၢအနံၣ်ပှဲၤထီၣ် 70 ဘျဲၣ်န့ၣ် လၢအကျါန့ၣ် လီၤပျံၤလီၤပျါနီၤ ပိာ်ဝဲတဲပြဲၢ်ခံတနီၤ ပိာ်ကွံာ်ဝဲဒၣ်တၢ်တူၢ်ယူၤတၢ်တနါခံတနီၤ အၢထီၣ်သီထီၣ်ဝံၤလီၤဒ်န့ၣ် နးထီၣ်ပူၤထီၣ်ပှီၢ်ထီၣ်လီၤ ဟဲက့ၤမၤပျံၤမၤဖုးက့ၤဒၣ်ယဲန့ၣ်အိၣ်မ့ၢ်နီၤ. အဃိန့ၣ် ပှၤတယီၣ်ဘၣ်နီၤ ပှၤလၢအသဒံပှဲၤသ့ၣ်တဖၣ်န့ၣ် ဂဲၤဆၢထၢၣ်လၢပှၤကလုာ် တၢ်မ့ၢ်တၢ်တီအဖီခိၣ်လိၤလိၤန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒီးတနံၤညါဒ်ထီဖးထီဝဲညါမ့ၢ်နီၤ တၢ်ဆၢကတီၢ်တယံာ်ဒ် ဆိကမိၣ်တၢ်နီၤလၢဟးထီၣ်ဂ့ၤအိၣ်လံ. ဒ်လဲၣ်ဒ်လဲၣ်ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢအဂၤသ့ၣ်တဖၣ်မ့ၢ်လီၤတိၢ်လီၤဆီဒီး ပကစဲးပာ်ဖျါန့ၢ်က့ၤလၢပပှၤကလုာ်အတၢ်လဲၤကျဲသ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ယဖးထီဘိလီၤ ဒီပုၢ်ဒီဝဲၢ် ဘၣ်ဆၣ်သနာ်တၢ်ကစီၣ်တနီၤနီၤန့ၣ် အလီၤတံၢ်ထဲလဲၣ်တလီၤတံၢ်ထဲလဲၣ်အီၤဒ်န့ၣ် မ့ၢ်တလီၤတံၢ်ထဲလဲၣ် မ့ၢ်ဘၣ်ဘျုးတအိၣ်ဘၣ် မ့ၢ်လဲၤသးလၢကပံာ်ကပၤ တမ့ၢ်တၢ်လၢ ဘၣ်တၢ်နာ်န့ၢ်အီၤဒီးတၢ်ဘျုးတၢ်ဖှိၣ်လၢပပှၤကလုာ်ဒီတကလုာ်အဂီၢ်ဘၣ်န့ၣ် ယတဖးထီၣ်ဘၣ် ယဖဲဝဲလီၤမ့ၢ်နီၤ. တၢ်သ့ၣ်တဖၣ်န့ၣ် ဟဲဝဲဒၣ်လၢပကညီစ့ၣ်စိနုာ် ဒီးပနၢ်ပၢၢ်စ့ၢ်ကီးလၢ အဝဲ ပဒီပုၢ်ဝဲၢ်ပုၢ်ဝဲၢ်သးစၢ်သ့ၣ်တဖၣ်လၢကီၢ်ပူၤသ့ၣ်တဖၣ်လၢ အလဲၤခီဖျိဘၣ်တၢ်ဒီး ဘၣ်တၢ် တူၢ်ဘၣ်ခီၣ်ဘၣ်သ့ၣ်တဖၣ်လၢမူးနီၢ်နီၢ်သ့ၣ်တဖၣ်န့ၣ် အသ့ၣ်တၢ်လဲၤခီဖျိမ့ၢ်နီၤ. မ့မ့ၢ်ဒီပုၢ်ဒီဝဲၢ်လၢထံချၢကီၢ်ချၢတပၤဒီး ပတတဲလၢအဂ့ၢ်ဘၣ် အဝဲန့ၣ်အီၤဒ်န့ၣ် အမီၤလိၣ်မီၤဆါမီၤသံမီၤပျီၢ်လီၤမ့ၢ်နီၤ. အဝဲန့ၣ်ပကတဲမးလၢ အဝဲ အိၣ်လံပာ်အီၤဒ်န့ၣ် အ့စ့လီၤမ့ၢ်နီၤ. ဘၣ်မနုၤအဃိတနီၤနီၤဒီး မ့ၢ်လၢမိၢ်ပၢ်သးပှၢ်တနီၤဒီး အတၢ်ဒိသူၣ်ဒိသးက့ၤလၢအပှၤကလုာ်ဖီခိၣ်ဒီး တၢ်သူၣ်သးကညီၤကညီၤအိၣ်ဒီး မ့မ့ၢ်လၢသးစၢ်ထီၣ်လၢခံပၢ်အံၤဒီး အိၣ်ဒၣ်ယံာ်လၢငါလၢ်လီၤ. ပမ့ၢ်တဲတၢ်ကတိၤလၢလၢာ်န့ၣ် တလီၤဆီဒီးပှၤယၤစ့ၢ်ကီးဘၣ်ဒ်န့ၣ်မ့ၢ်နီၤ. အိၣ်ဒၣ်လၢသ့ၣ်ပိၢ်ဝၣ်ပိၢ်လူၤဒီး ကဃုထံဒီးကနၢ်ပၢၢ်တၢ်လၢ အလီၤတံၢ်လီၤဆဲးန့ၣ် အဂၤ 100 မးန့ၣ် ကအိၣ်တဂၤခံဂၤလီၤ. သနာ်က့မိၢ်ပၢ်လၢလဲၤခီဖျိတဘၣ်တ့ၢ်တၢ်လၢတၢ်ဆီၣ်သနံးမ့ၢ်ဂ့ၤ, လၢကျဲလၢဘၣ်လဲၤခီဖျိဝဲ လၢတၢ်ကီတၢ်ခဲအပူၤ လၢတၢ်ပၢၢ်ဆၢအပူၤအခါမ့ၢ်ဂ့ၤ တနီၤဒီး သ့ၣ်နီၣ်က့ၤဝဲအဖိလံၤလၢလီၢ်ခံအိၣ်ဒံးမ့ၢ်နီၤ. မ့မ့ၢ်လၢခဲတပၢ်ဒီး နသ့ၣ်ညါတဲလီၤခံတစိၤတစိၤလီၤဒ်န့ၣ် ကဲန့ၣ်သူမွဲကျိတဘိလီၤ အခၢၣ်သးန့ၣ် ပတဲယိၤကီၢ်ဒီးကညီကီၢ်မးန့ၣ် ခီဃီၤလၢယိၤကီၢ်မးန့ၣ် အဝဲပသးပ့ၤနီၣ်ပပှၤကလုာ်သ့ဒုး ဟဲခီလၢပီၣ်လဲၣ်ဝါလၢတပၤဒုးတၢ် တလိၣ်တဲလၢအယံာ်ဒီးဘၣ် ဒီပုၢ်ဒီဝဲၢ်ဝဲန့ၣ်မ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး တၢ်ဂ့ၢ်တၢ်ကျိၤလၢအဂုၤအဂၤ ပနၢ်ပၢၢ်လၢပပှၤကလုာ်အါတံၢ်အါဂၤ သးစၢ်တနီၤဒံးအိၣ်ဒံးဝဲ လၢတၢ်ဟူးတၢ်ဂဲၤဒီးတၢ်ဃိထံဂဲၤပှၤကလုာ်ဂ့ၢ်ဝီဒီး သူၣ်ဆူၣ်သးဂဲၤလၢပှၤကလုာ်အဂီၢ်န့ၣ် အိၣ်ဒံးဝဲအဃိန့ၣ် ပသးမံထၢတနီၤစ့ၢ်ကီးမ့ၢ်နီၤ. ဒီးတၢ်လၢပဘၣ်ပာ်ဂံၢ်ပာ်ဘါဒိၣ်ကတၢၢ် ပာ်ဂၢၢ်ပာ်ကျၢၤန့ၣ် ပှၤလၢဟ့ၣ်လီၤသးသမူ ပှၤလၢကဲဝဲကညီတၢ်ပၢၢ်ဆၢလၢ KNU KNLA လိၤလိၤလၢဒုးထီဒါဝဲသုးမီၤစိရိၤအံၤန့ၣ် ပသ့ၣ်ညါဝဲလၢပှၤတဖုန့ၣ် ဘၣ်တၢ်ကတိၤစံးအၢစံးသီလၢကျဲဘိဘိကလုာ်လုာ်လီၤ. တၢ်လ့ပစီဝဲသ့ၣ်လၢကျဲဘိဘိကလုာ်လုာ်လီၤ. ဒီးဒုၣ်ဒါသ့ၣ်တဖၣ်န့ၣ် ထုးဝဲလၢကျဲဘိဘိကလုာ်လုာ်စ့ၢ်ကီးလီၤ. ဘၣ်ဆၣ်သနာ်က့ တလီၤဃံလီၤပှီၢ်ဘၣ် လဲၤဝဲဒၣ် ပမ့ၢ်တဲလၢ န့ၣ် အမၤလ့အါနာ်က့န့ၣ် အဃံတထီၣ်ဘၣ်မ့ၢ်နီၤ လဲၤဝဲထီဘိလီၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒုးဒီး တ တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီမ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. အဃိန့ၣ် ဟါနၤလၢအဂ့ၤကိးဒံကီးဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်အစိလၢလီၤ ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤန့ၣ်လီၤ. Okay, ပကထံၣ်လိာ်က့ၤသးလၢတၢ်ကစီၣ်လၢမ့ၢ်လီၤတိၢ်လီၤဆီလၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး. Okay.